ပူၤကွံာ် မဟါတဟါန့ၣ် ပှၤခရံာ်ဖိလွံၢ်ဂၤယဲၢ်ဂၤ အီမူၤသ့ၣ်လီၤ, ဟးက့ၤလၢသီခါဖၠၣ်မဲာ်ညါန့ၣ် ဆိၣ်ပသ့ၣ်ဝဲသီခါကျိခိၣ်ဒူၣ်, သုခိၣ်သၣ်အံၤကျိကျိန့ၣ် သုဒၢးတၢ်ဒီးသုဖၠၣ်ခိၣ်န့ၣ် ဒီးတၢ်ကိၢ်ဘၣ်သုန့ၣ် ဆိၣ်ဝဲတုၤလၢ မၢသီခါအံၤလူၤသံဒံး, တဘၣ်လၢတၢ်ကျဲအံၤဒီး, ဒီးဘျီဝဲဒီးလၢခံဒီး ပြဿနာထီၣ်နၤ, လၢခံပှၤမၢလီၤယၤ, သီခါဘၣ်န့ၣ်ကဲယပှၤခဲလၢာ်လီၤ. ပှၤမၢလီၤယၤဒီးပလဲၤလီၤ, ယလဲၤတဂၤတဘူၣ်ယဲ, ယတဘၣ်လဲၤကိးလီၤပှၤလၢဂၤ, ပှၤယသီခါကရူၢ်ကျိယခိၣ်, ယလဲၤတုၤဒီး အဝဲတဲယၤ, ကွၢ်သိၣ်ဝဲနပှၤခရံာ်ဖိတဖၣ်စဲးအိၣ်, လၢနပှၤခရံာ်ဖိအဃိန့ၣ် ပဝဲသီခါပသိးပသ့ၣ်လီၤဆါမး, ဘၣ်လဲၣ်, ဟဲဆိၣ်ဂၤ, ဒီး ဖဲန့ၣ်ဒီးတဲပၠးလၢပခိၣ်ကျိလံ, အဃိန့ၣ် ကွၢ်သိၣ်ကဲ, ဖဲယတဲခါန့ၣ် သီခါလၢအဂၤတဂၤ, မ့ၢ်တဲယၤသရၣ်ဧၢ, နပှၤခရံာ်ဖိတဖၣ်န့ၣ် သးလၢဖၠးသဝီန့ၣ်, ကိးသးလၢတၢ်ဟိ, တၢ်ဟိ, တၢ်ဟိ, သးတဲအီၤ မ့မ့ၢ်တၢ်ဟိဒီးခးအီၤမး, သီခါဒီးတအ့ၣ်ဒီး, သီခါတဲဒၣ်, တမ့ၢ်ထဲလၢသုဝဲ, KNU ကီၢ်သူလ့ၤမးဒီး သုးအိၣ်ဘၣ်, ပဝဲခိၣ်ဘီဘီန့ၣ် ပအိၣ်ဒီးပသုးလီၤ. ဟ့ၣ်တဲထီၣ်ဘးထီယံာ်ဒီး, အလီၤပျံၤယံာ်လီၤ ပလဲၤအီၤဒီးတပူၤယဲၢ်အံၤ, ကီၢ်သူလ့ၤဘၣ်အံၤ, ပဒိၣ်ပှၢ်ဘၣ်အံၤ, သရၣ်သမါဘၣ်အံၤ, ယၤယဘၣ်ပလီၢ်ထံနီၤ. ပှၤတၢ်ဘၣ်မၤယဲလဲၣ် ဆိကမိၣ်ဘၣ်ယဲၢ်ဝဲဒၣ်, အိၣ်လဲၤတခီပာ်အ့ၣ်ပာ်မၢ်, လၢခံတၢ်ယဲၢ်ဒီးတဲယဲၢ်အံၤလီၤ, ပဝဲပှၤကညီဖိတလဲၤလီၤ, ပတၢ်ဘူၣ်တၢ်ဘါတလံၤသီဘၣ်နာ်က့န့ၣ် ပမ့ၢ်ပှၤတကလုာ်ဃီ ပတမၤထီထီၣ်တၢ်ဂ့ၢ်ဘၣ်, ပကပျၢ်လီၤတၢ်ကမၣ်တဂၤဒီးတဂၤ ပဝံသးစူၤလီၤပသး, တၢ်ဒိၣ်ပမၤဆံးလီၤတၢ်ဆံးပမၤဟါမၢ်, သုဝဲသီခါန့ၣ် သုလၢ တမ့ၢ်သုလၢသုဖဲခဲလၢာ်ယဘၣ်, ယကတဲပၠးသုယတီၤ, ယလဲၤတဘျီလၢသီခါပၢ် 30, ယၤယပာ်လၢသီခါကျါတဂၤလီၤ, ယကဲဝဲဒၣ် အသီခါတကးယဲနီၤ, လဲၤကျဲၤ ကီၢ်သူလ့ၤဒီး အဝဲ ပယီၤ ပှၤကညီဘီလၢပှၤကညီသူၣ်တခးလီၤတၢ်အံၤ, တဲပလီၤမၢ်မ့ၢ်ပလဲၤခူ တဲထီၣ်န့ၣ် ပကမၤယၤ ကဲ ပလဲၤခါန့ၣ်ဒီး တၢ်တဟါန့ၣ် ပလဲၤန့ၣ်လၢသုးခိၣ်တဂၤ အဝဲ မၤဘူၣ်မၤပှဲၤဖးဒိၣ် လၢပာ်စီဆှံက့ၤအသီခါပၠၣ်, ဒီးပာ်စီဆှံက့ၤပှၤခရံာ်ဖိတၢ်ဘါယွၤတြီၤ, တၢ်တနၤန့ၣ် ခီစၢၣ်ကံကဲ ယလဲၤအိၣ်လၢသီခါကျါန့ၣ်ဒီး တုၤလၢပှၤလိာ်ကွဲပှၤမၤဆူၣ်တၢ် ယဘၣ်ထၢဟံၣ်ဆူၣ် ဒီးယဘၣ်ကတိၤတၢ်, ကတိၤဒိၣ်စံးဘျုးက့ၤတၢ်, ဖဲယကတိၤတၢ်လၢ စတဲးဖီခိၣ်န့ၣ် တဲတၢ်ဟါန့ၣ် တဲတဲတဲလၢဝံၤယဟဲက့ၤလီၤဒီး ယထၢၣ်လၢဟါမၢ် ယထၢၣ်လၢဟါမၢ်ဒီး ယတဲသီခါဖးဒိၣ်န့ၣ်, သီခါဖးဒိၣ် ယပာ်ယထၢၣ်ပၡိၤဘၢခိၣ်ထံးယၤ တၢ်ထံးယဲၢ် အခဲအံၤဟါမၢ်လံ, ပှၤလၢအီၣ်ဟုၣ်ထၢၣ်န့ၣ် မ့ၢ်သီခါလီၤအံၤ ဒီးသီခါဖးဒိၣ်တၢ်ကီတၢ်ခဲဘၣ်အီၤ, တၢ်ကီတၢ်ခဲဘၣ်မၤဒ်လဲၣ်, လူၤဃုအသရၣ်ထၢၣ်န့ၣ် မ့ၢ်တဘၣ်ဘၣ်န့ၣ် သုတဲယကကိးသုတဂၤ 50, 50, သီခါအီၣ်ဟုၣ်ထၢၣ်, သီခါ လၢခံဒီးသီခါမၢဝဲဃုလၢ သီခါယဲၢ်ဂၤလူၤဃုလူၤဃုလူၤဃု 11 နၣ်ရံၣ်မုၢ်နၤဟီန့ၣ် ဟဲက့ၤကၠီၤန့ၣ် တၢ်လၢယထၢၣ်န့ၣ် အိၣ်ဒီးယမၢ်ပိာ်တ့ၢ်, အိၣ်ဒီးက့ယိၤစၢကထိ, အိၣ်ဒီးယဖိတဖျၢၣ်, ယနီၣ်လံဒီး တၢ်တဖၣ်န့ၣ်ဒီး က့ပယီၤတဆါယနီၣ်ယတဲ, ဝံၤတၢ်ဒီး အဝဲဟဲကၠီၤညါတၢ်တဖၣ်န့ၣ် ယထၢၣ်အီၤဟါမၢ် အဃိန့ၣ် ယတဲသီခါဖးဒိၣ်, တၢ်ဝဲအံၤန့ၣ် အခဲအံၤ ယမၢ်ပိာ်တ့ၢ်ယီၤ ယက့ယီၤ ယဖိ ယထံၣ်လံ ထၢၣ်ကဘၣ်အိၣ်, မ့ၢ်လၢဝဲသုသီခါဘၣ်ကနၣ်စ့, ယလီၤဒူလီၤယၤက့, ဒီးလၢခံဒီး တဲလၢအဖုၣ်လၢပတၢ်န့ၣ် လၢခံဒီး အဝဲကၠီၤန့ၣ် ယထၢၣ်ခဲလၢာ်, ထံၣ်ဝဲခဲလၢာ်, ဒီးပှၤအီၣ်ဟုၣ် တကွဲဝဲလီၤဟုၣ် ယထၢၣ်တဂၤန့ၣ် မုၢ်ဝါထီၣ်ဘျီဃီဒီး သီခါဖးဒိၣ်ကိး သီခါဖးဒိၣ်ဒဲမဲာ်ထါ ထါ ထါ, မ့ၢ်လီၤတၢ်ဘီခဲလၢာ်ဒီး ပှ့ၤ ဟံးန့ၢ်ဝဲဆ့ကၤ ယိယိဝဲန့ၣ် ဟံးန့ၢ်သီထီၣ်ဝဲဒီး နီၢ်ဟးထီၣ်ဝဲ, အဃိန့ၣ် ယတဲသီခါန့ၣ် တလၢတပှဲၤဘၣ်, ဝဲပှၤခရံာ်ဖိဆိၣ်သုသီခါန့ၣ် သုသီခါန့ၣ် အီၣ်ဟုၣ်ယထၢၣ် အဃိန့ၣ် ပှၤတအိၣ်တတဲာ်ထံဘၣ်, ပှၤကညီတဂၤတဝံၤတၢ်မုာ်ဘၣ်, ပဘၣ်မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီး လၢခံသီခါတယၤန့ၣ် ဘၣ်လီၤဘၣ်စးလီၤ. အဃိဒီး ယအဲၣ်ဒိးတဲန့ၣ် ပတၢ်အိၣ်မူန့ၣ် ပသုတလုၢ်ကဲထီၣ်တၢ်ကီတၢ်ခဲလၢ ပတၢ်ဘူၣ်တၢ်ဘါ ပထံပကီၢ်ပပှၤကလုာ်အဂီၢ်တဂ့ၤ. အဝဲ တၢ်သးဒိၣ်မး. ပယဟဲလၢကီၢ်အီစထြ့လယါ ယဟးကွၢ် အါတက့ၢ်န့ၣ် ပှၤသးစၢ်ဂ့ၤ မိၢ်ပၢ်အဲၣ်ထူအဲၣ်ယွၤ အဲၣ်တၢ်ဘူၣ်တၢ်ဘါ ပာ်ဒိၣ်တူာ်ပာ်ဒိၣ်ယွၤကိးဂၤဒဲးနီၤ, ယသးမုာ်သးခုဒိၣ်မး, အဝဲန့ၣ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လီၤ. ယလဲၤလၢ အဝဲ အမဲရကၤန့ၣ် ယလဲၤအိၣ် 4 လါဘျဲၣ်, ယဟးဘါယွၤလၢတၢ်အိၣ်တပူၤ ယထံၣ်ဘၣ်ပှၤသးစၢ်, ယဖိဒိၣ်မုၣ်ဒီး အဝဲလဲၤန့ၢ်လၢကပလံၣ် ပၢ်တဲယၤ သးစၢ်ဘၣ်ဖှီၣ်ညါ, သးအဲၣ်ဒိးက့ၤကဒါက့ၤလၢသးထံသးကီၢ်, က့ၤအီၤက့ၤပၢ်, ယက့ၤပိာ်တခံ, နပိာ်ယခံတဘၣ်ဘၣ်, ယဲယက့ၤတဘၣ် ယၤပိာ်ခံန့ၣ်, အါလီၤတၢ်ခံဂၤ, ဒီးယန့ၣ် နဖိန့ၣ်ကဲထီၣ်တၢ်ကီတၢ်ခဲဒ်လဲၣ်, ကဲထီၣ်တၢ်ကီတၢ်ခဲဝဲ န့ၣ်ဘျီဒီး နဖိဝါအံၤဒီး